အဝဲယကွၢ်ထွဲပူၤသ့, ထွဲအိၣ်တၢ်လီၢ်တအိၣ်တၢ်လီၢ်န့ၣ် ယကွၢ်သ့, မ့မ့ၢ်ယတကိးသဝီခိၣ်န့ၣ် အဝဲဒၣ်အဖီၣ်ထွဲသ့, အဖီၣ်ထွဲထွဲသ့တုၤဖး, အဝဲ နတဲယၤလဲၣ် အဝဲကီး အရၣ်နတဲ, နတဲဆွဲပူန့ၣ် နဟးခူၣ်အီၤဒီးနၤ အပူယီၢ်အိၣ်ယၤ, အလၢဆွဲညီအပူၤမုာ်မး, နဘုမုၢ်ယၤ, အဃိသတးန့ၣ် လၢထွဲန့ၣ် ယတညိညါ, ဒီးနတ့တ့ဝဲနခီကလဲၣ်အကျိာ်န့ၣ်နီၤ တ့တ့နၤန့ၣ် နကၠီထီၣ်တုၤလၢထၢၣ်ပူၤလံမး နပျၢ်လီၤဝဲဘၣ်, အမၤသးဒ်သိး ကမၢတဘီဒ်သိး ဆွဲလၢမုၢ်နၤသ့ၣ်န့ၣ်, အအံၤဂီၤနခီကလဲၣ်တဘိန့ၣ်, နတၢ်မ့ၢ်တထူပှဲၤတမှံဒၣ်ဘၣ်န့ၣ် တပျၢ်နတၢ်ဘၣ်ကါလီၤ, ယကွၢ်ကွၢ်န့ၣ် နနဲအီၤထွဲပှဲၤဘ့ၣ်လံလဲၣ်ခါ, အိးထီၣ်ဝဲထွဲက့ၤ, ဝ့ၢ်ဃီၤဃာ်လံမ့ၢ်နၤ, ခီဒိ ခီဒိ ပကဒိဝဲမူနီၤဒံ, အဝဲနီၤ, ပကမၤလၢတဂၤတကပီၤပှၢ်သံထွဲသိက့ၤမး ဒီပုၢ်ဒီဝဲၢ်နီၤ, ကၠီထီၣ်ဝဲထွဲလၢ တၢ်တဘ့ၣ်, သိက့ၤမးနီၤအံၤ, ထွဲအဃါမးတအိၣ်ဘၣ်နီၤ, သိတပှၢ်တၢၢ်နက့ၤ, တံတဘှံးဂီၤန့ၣ် ဖီကပီၤန့ၣ် ဝံၣ်နီၢ်ကီၢ်လီၤ, တၢ်ဟးမၤဘူၣ်လံ, အဝဲတံၢ်နီၤ နကမၤတသ့ဘၣ်, ဒီး ပှၤဘၣ်မိၢ်ထွဲဘ့ၣ်တုၤမနၤ, ဘၣ်ကိးထံၣ်ကဲလီၤ, တၢ်မၤတဘၣ်အိၣ်နဘၣ်ထူပျဲၢ်အီၤန့ၣ်ဒီး, ဘၣ်လဲၣ်, ဘၣ်အိၣ်, အဝဲဒၣ်အိၣ်လၢနဘၣ်ထူပျဲၢ်လီၤ အဝဲပျဲၢ်မနုၤန့ၣ်, နထူပျဲၢ်တမှံအီၤ ဝဲပျၢ်နၤတဂီၢ်လီၤ, နထူပျဲၢ်ဝဲတပျဲၢ်နၤဒီး က့ၤတံၢ်နၤဒီး, အက့ၤဖးမုၢ်ကျၢၢ်ခံပၤန့ၣ်, မ့ၢ်တၢ်ဃဲဒီး အဝဲဃီၤဖိကျိနီၤ, ဃီၤဖိကျိလၢထံဝံၣ်ထံချၢလီၤ, ဂိၤမီၢ်တကိးမ့ၢ်အဲၣ်တုၤလၢယအိၣ်ဒီး ယဟးဂီၤသုနီၤလၢဃီၤဖိကျိ, အဝဲထံခံတဲာ်တဲာ်လီၤနီၤ, အိၣ်ဒီးလ့ကပီၤကပၤ လ့လဲၤလဲၤလီၤ, လ့မးလ့, အဝဲတၢ်လၢဆှၢန့ၣ်ယၤ နဖီၣ်န့ၣ်ယၤ, ဘၣ်လဲၣ်, တၢ်လၢဆှၢနဖီၣ်န့ၣ် ဒ်သိးနပၢမူန့ၣ်, နဖီၣ်မ့ၢ်တဘၣ်ဘၣ်န့ၣ် အဝဲအမုၢ်ကျၢၢ်ခံပၤန့ၣ် ကတံၢ်နၤမး, မ့ၢ်ဘၣ် ဘၣ်ကဲဒီး အဝဲဒၣ်အမုၢ်ကျၢၢ်ခံပၤန့ၣ်လီၤ, နမ့ၢ်ကဲဝဲ ပကကဲနၤမး, နကဲဘျီ နဆီၣ်သ့န့ၢ်ကွံာ်လီၤန့ၣ်လီၤ, ကမၤဆီၣ်သ့န့ၢ်လီၤမ့ၢ်, အဝဲနဘၣ်တုၤတဘျီဃီ ဘၣ်တုၤဖဲအခၣ်သးန့ၣ်, အဝဲတူၢ်ဆူၣ်သးဘျီဃီလီၤ, နမ့ၢ်ဖီၣ်မ့ၢ်ဝံၤဧါ, နမ့ၢ်တဖီၣ်လိာ်သးဒီး အဝဲမ့ၢ်က့ၤတံၢ်နၤန့ၣ်, နမၤတသ့ဘၣ်, တၢ်လၢထွဲလၢဒီး ထွဲလၢ ထွဲဂီၤထွဲသူန့ၣ်, အဝဲဒ့မုၢ်ကျၢၢ်တဒိၣ်ဘၣ်, မ့မ့ၢ်လၢထွဲလၢန့ၣ် အဂံၢ်ဆူၣ်တပှၢ်တၢၢ်လီၤ, ထွဲဂီၤထွဲသူန့ၣ်, အဝဲဒ့မုၢ်ကျၢၢ်တဒိၣ်ဘၣ်, မ့မ့ၢ်လၢထွဲလၢန့ၣ် အဂံၢ်ဆူၣ်တပှၢ်တၢၢ်လီၤ, တံၢ် လၢ လၢဆၢလၢပ့ၢ်ကီၢ်န့ၣ် ဒ့မုၢ်ဒိၣ်, အမုၢ်ကျၢၢ်, ဆၢလၢပ့ၢ်ကီၢ်န့ၣ် အမုၢ်ကျၢၢ်ဒိၣ်ဒီး, အဝဲတံၢ်နၤဝဲဒၣ်န့ၣ် နဘၣ်ကဲဘျီဃီန့ၣ်, ကဲဘျီဃီန့ၣ်, နဘၣ်ဆဲးလီၤ, နဘၣ်တုၤဒံးဃီလီၤ, နဘၣ်ဆဲးအီၤဖဲအခၣ်သး န့ၣ်, လၢနဟ့ၣ်ဒုးကွၢ်မူကီၢ်ဘၣ်ကတဲလၢပတဲလိာ်ကွဲတဲလီၤနံၤဒၣ်လၢနဆဲးအခၣ်သးန့ၣ်, မ့ၢ်န့ၣ်နီၤ, အဝဲထဲဝဲဒၣ် ဖီၣ်ဒ့မုၢ်ကျၢၢ်, ဖီၣ်ဒ့မုၢ်ကျၢၢ်, ပှၤတၢ်ကလၢ်န့ၣ် ဆီၣ်လီၤ ဖဲ, ဆီၣ်လီၤဖဲန့ၣ်, အဝဲသံဝဲန့ၣ်, အဝဲန့ၣ်တမ့ၢ်လၢပတဲ, သုကဆိကမိၣ်လၢပတဲတၢ်အလီၤနံၤလီၤအ့တမ့ၢ်ဘၣ်, တၢ်လၢထွဲန့ၣ် အကဲထွဲလီၤမး, မ့ၢ်လၢ ဖိသိလၢထွဲလၢမုၢ်နၤဘ့ၣ်န့ၣ် ဘၣ်မၤဒ်လဲၣ်, ထွဲလၢမုၢ်နၤန့ၣ်, လၢပ့ၢ်ကီၢ်ဘ့ၣ်န့ၣ်, တၢ်ထွဲလၢပ့ၢ်ကီၢ်ဝဲန့ၣ် အဝဲ အတမျိုးယဲ အဝဲမ့ၢ် အဝဲတဘျီတခီၣ်န့ၣ် အဝဲမ့ၢ်တံၢ်တံၢ်နၤဒီး နဟူတန့ၢ်ဘၣ်, အဃိသတးန့ၣ် တဘျီဃီန့ၣ် နမ့ၢ်ကဲန့ၣ်လီၤန့ၣ် နဘၣ်ကဲဒ့မုၢ်ကျၢၢ်မး, အဘၣ်ကဲဒ့မုၢ်ကျၢၢ်အိၣ်ယီၤ, ဒ့မုၢ်ကျၢၢ်ဖးဒိၣ်ခံဘၣ် န့ၣ်, မ့ၢ်ဝဲ မ့ၢ်ဝဲ ဒ့မုၢ်ကျၢၢ်ဖးဒိၣ်ခံဘၣ်န့ၣ်နီၤ, တဲတံၢ်ဃီန့ၣ် နကဲန့ၣ်တဘျီဃီအဂံၢ်ဆူၣ်ယီၤ, အဝဲကျီ ကျီလၢ ပှၤနီတမံၤဘၣ်, ဘျီန့ၣ် နဆဲးတဘျီဃီလၢ အခၢၣ်သးတီတီန့ၣ် အဝဲလီၤတၢ်ပျီလီၤ, လီၤတၢ်ပျီလီၤ, ဒ်သိးထွဲန့ၣ် အဝဲပျၢ်ဝဲစုဖီၣ်န့ၣ်, ပျၢ်ဘျီဃီလီၤ, အဝဲလီၤဘှံးယီၤ နဆဲးလီၤ, တၢ်လီၤတဲာ်နဆဲးဘၣ်သးမး, ပှၤဖဲနတဲန့ၣ် ကနၣ်မုာ်ကလၢာ်လီၤ, အကန့ၣ်ကန့ၣ်နီၤ တဂိၤမီၢ်တကိးအံၤ ပကထီၣ်ဒီးလၢထံခံတပျၢ်ဒီး ဒ်သိးလၢ ပကန့ၢ်ဘၣ်တဂၤတကတၢၢ်ပှၢ်သံ, ယၤကတၢၢ်ကဘၣ်န့ၢ်အဘ့ၣ် 50 နီၤ, အ 30, 30 ဘ့ၣ်ဒ်, ပတုၤလၢ 60 လီၤ, ပအိၣ်လၢ 20, 30 လံနီၤ, အဲၣ်တကွၢ်ကမီၣ်တကိး တၢ်တဲတနံၤညါအဂီၢ် ယတဲဒီပုၢ်ဒီဝဲၢ်လၢယကဟဲကိးဘၣ်ထွဲလီၤ, မုၢ်ကီၢ်ပစဲးလီၤတခွဲန့ၣ် ညၣ်လံၣ်န့ၣ် အ့ၣ်ထုးပတၢ်တမ့ၢ်တခွဲဘၣ်မး, အဝဲထီၣ်ကလဲာ်ကျိာ်န့ၣ်, အ့ၣ်ထုးန့ၣ်တၢ်တဘုးတန့ၢ်နီၤ, အဘုးတန့ၢ်ဘၣ်မနုၤလဲၣ် တမ့ၢ်တခွဲဘၣ်, တနံၤညါပအီၣ်ထွဲအီၣ်ထွဲလီၤ, တုၤလၢသးဃဲးမးပကိးအီၤလၢညၣ်လံၣ်တနံၤဘၣ်, မ့ၢ်ဧါ, အီၣ်ဆၢနသးဃဲၤအိၣ်လၢယၤ, ယအီၣ်ဆၢယသးဃဲၤန့ၣ်တဲတဂ့ၤ, အဝဲဘၣ်ဘျီယအီၣ် ဘၣ်လၢယမူသံတီၤ ယအီၣ်ဆၢတကွၢ်တၢ်, ယတကီယၤဒီး, တၢ်ဝံၣ်, အဝံၣ်ဒီးဆၢန့ၣ်အိၣ်ဒီးအသိနၤ, အသိန့ၣ်နမူဝံၣ်တၢ်လီၤ. မ့ၢ်ဘၣ်ပတဲဖဲလီၤမၢ်ဖဲ ဆၢလၢမုၢ်နၤဝဲအသိတဘၣ်နမူဒိၣ်ဒိၣ်, အမ့ၢ်, အဆၢကွၢ်တၢ်န့ၣ် ဒ်ဘၣ်ပထံပကီၢ်န့ၣ် လၢသဝီန့ၣ်နီၤ, တမ့ၢ်ဆၢလၢယၤဘၣ် ဆၢဂီၤ, ဆၢဂီၤန့ၣ် နအီၣ်ကွၢ်တၢ်အသိဒီးဒ်န့ၣ်, နအီၣ်တကွၢ်တၢ်န့ၣ် နဆူဒီးလ့ၣ်ဆူဒီးလ့ၣ်န့ၣ်, နအီၣ်တကွၢ်တၢ်တနၤ, ဆၢဂီၤဒ်န့ၣ် နအီၣ်နဆူဒီးလ့ၣ်, အဝဲ အဲၣ်ဒိးတဲမးမး, အဒိယဲဖဲညါ, န့ၣ်ပမိၢ်ပၢ်ဖီကွၢ်ယၤဘၣ်ယၤ, ပတဲဝဲဒၣ်ပကိးဝဲတြဲၤ, ပကၢၢ်ဝဲန့ၢ်ယဲလီၤလၢထံန့ၣ်, ဖဲန့ၣ်ပကၢၢ်န့ၢ်ယၤ, ပကၢၢ်န့ၢ်ပဆူ, ပကလ့ၣ်, ကွၢ်လၢဝံၣ်သိဒီး, ပှဲၤန့ၣ်ဘၣ်လံကၠီတဲ, ပှဲၤန့ၣ်ဘၣ်လံကဲကီး ပှၤကွၢ်တၢ်ဖိကဆိကမိၣ်ဝဲလဲၤဖးထီ